ကတီၢ်ဒီးနၣ်ရံၣ်ခဲအံၤ ကမ့ၢ်ဝဲဒၣ် တၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်ကထါအကတီၢ်စ့ၢ်ကီးန့ၣ်လီၤ. တၢ်အိၣ်ဖးထီၣ်ဝဲဒၣ်လံာ်စီဆှံခံတီၤ လၢပမိၢ်သရၣ်မုၣ်ဒိၣ်အနီၢ်ကစၢ်ဒၣ်ဝဲဃုထၢထီၣ်ဝဲလၢ ကဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါအဂီၢ်စ့ၢ်ကီးန့ၣ်လီၤ. တတီၤတီၤန့ၣ် ဖျါဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 10, လံာ်လီၣ်ဖျါအဆၢဒိၣ် 2 အဆၢဖိ 10, လံာ်လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ခံတီၤတတီၤန့ၣ် ဖျါဖဲလံာ်မၤတၢ်အဆၢဒိၣ် 7 အဆၢဖိ 54 တုၤလၢ 60, လံာ်မၤတၢ်အဆၢဒိၣ် 7 အဆၢဖိ 54 တုၤလၢ 60, ဒီးတုၤအနၢ်ဟူတၢ်တဖၣ်န့ၣ်ဒီး အသးဘၣ်ဘူးတဲာ်ဒီး အ့ၣ်စှံးအမဲလၢအလိၤလီၤ. မ့မ့ၢ်အဝဲဒၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံတၢ်ဆူမူခိၣ်, ဒီးထံၣ်ဘၣ်ယွၤအလၤကပီၤ, ဒီးယွၤအိၣ်ဆၢထၢၣ်လၢယွၤအစုထွဲလီၤ. ဒီးယ့ၣ်ၡူးအိၣ်ဆၢထၢၣ်လၢယွၤအစုထွဲလီၤ. ဒီးစံးဝဲဒၣ်, ကွၢ်ကွၢ်, ယထံၣ်မူခိၣ်အိးထီၣ်အသး, ဒီးပှၤကညီအဖိခွါန့ၣ် အိၣ်ဆၢထၢၣ်လၢယွၤအစုထွဲလီၤ. ဒီးအဝဲသ့ၣ်ကိးပသူထီၣ်လၢအကလုၢ်ဖးဒိၣ်, ဒီးမၤဘၢဃာ်အနၢ်, ဒီးဃ့ၢ်ဃီၤဝဲလၢအသးတဖျၢၣ်ဃီဆူအအိၣ်, ဒီးဟီထီၣ်ကွံာ်အီၤဆူဝ့ၢ်အချၢ, ဒီးကွံာ်အီၤလၢလၢၢ်လီၤ. ဒီးပှၤအုၣ်အသးတဖၣ် ပာ်လီၤအကူအသိးလၢပှၤဖိသၣ်ခွါ, ကိးဝဲအမံၤလၢစီၤစီလူးအခီၣ်ထံးလီၤ. ဒီးအဝဲသ့ၣ်ကွံာ်စီၤစတ့ဖၣ်လၢလၢၢ် ဖဲအဘါထုကဖၣ်တၢ်ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, တူၢ်လိာ်ယသးတက့ၢ်. ဒီးအဝဲဒၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. ဂီၤလၢအဂ့ၤကိးဂၤဒဲး, စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢ ပာ်မူပဝဲသ့ၣ်တဖၣ် ဒီးဆၢကတီၢ်နၣ်ရံၣ်အံၤန့ၣ် ဖဲဘူၣ်သကိးဘါသကိးဘၣ်အီၤ လၢယွၤအတၢ်လုၢ်ဟံၣ်အပူၤအဃိန့ၣ်လီၤ. ဒီးတနံၤညါအံၤန့ၣ် ကိးဘျီကိးဘျီလၢပဖိသၣ်အဆၢကတီၢ်န့ၣ် လါ July 19 သီန့ၣ် ပဘၣ်လဲၤလၢကၠိ ပဘၣ်ကနၣ်ဟီပၠီဘှဲသ့ၣ်တဖၣ်, ဒီးပနၢ်ဟူဘၣ်အအုၣ်အီဆွဲသ့ၣ်တဖၣ်လီၤ. တဂီၤညါ ဘၣ်ဆၣ်သနာ်က့န့ၣ် မ့ၢ်ကသီၣ်ဧါဒုတဲတဘၣ်အီၤနီၤ, မ်ပဟဲလၢတၢ်လုၢ်ဟံၣ်ပူၤဒီး ပဘါထုကဖၣ်ပသးဝံၣ်တၢ်ဒီးန့ၣ် ပတနၢ်ဟူတၢ်သ့ၣ်တဖၣ်ဘၣ်နီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢတနံၤညါအံၤန့ၣ် လၢပထံပကီၢ်န့ၣ်မ့ၢ်ဝဲဒၣ် Martyrs' Day အာဇာနည်နေ့ န့ၣ်လီၤ. ဒီးလၢပဝဲသ့ၣ်တဖၣ် ပဝဲပှၤခရံာ်ဖိသ့ၣ်တဖၣ်အကျါစ့ၢ်ကီးန့ၣ် ပအိၣ်ဒီးပ martyr ပှၤအာဇာနည်သ့ၣ်တဖၣ် လၢဘၣ်ဟ့ၣ်လီၤအသးလၢတၢ်သးခုကစီၣ် တၢ်ဖံးတၢ်မၤအဂီၢ်န့ၣ်လီၤ. ပမ့ၢ်ကွၢ်ကဒါက့ၤ ပကွၢ်လၢ Google အပူၤဒၣ်လဲာ်န့ၣ် ပကထံၣ်ဘၣ်လၢ ပာ်ဖျါထီၣ်ဝဲဒၣ်လၢပဝဲပှၤကညီအကျါ ပှၤကညီသရၣ်သမါသ့ၣ်တဖၣ်အကျါ လၢအဝဲသ့ၣ်တဖၣ် ဘၣ်တၢ်မၤအၢမၤနးအီၤ တုၤဒၣ်လဲာ်တၢ်မၤသံအီၤ ဒ်သိးမၤထူရၤအသိးအိၣ်ဝဲန့ၣ်လီၤ. လၢပသံၣ်တခီန့ၣ် မ့ၢ်ဝဲဒၣ် ပသရၣ်ဖုသရၣ်ကျီၢ်မဲ, ဒ်န့ၣ်အသိးန့ၣ် လၢဖးအမော်လမြိုင် ပထံၣ်ဘၣ်ဖုသရၣ်စ့ၣ်ခိၣ် အဝဲသ့ၣ်တဖၣ် ခီဖျိလၢတၢ်စူၢ်တၢ်နာ်ကစၢ်ခရံာ်အဃိန့ၣ်ဒီး တၢ်မၤအၢမၤနးအီၤ, တၢ်မၤသံအီၤ, တၢ်ကူးပလူးအီၤ, တၢ်လိအီၤလၢမုၢ် ဘၣ်ကွၢ်ဆၢၣ်မဲာ်ဝဲတၢ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ အိၣ်မူဝဲလၢတၢ်နာ်အဂၢၢ်အကျၢၤ တုၤအသံတစုန့ၣ်လီၤ. ဒီးဖဲမုၢ်ကၢၢ်လၢပှၤပၢၤလီၢ်ဆ့ၣ်နီၤ ပသရၣ်မုၣ်အဝဲဒၣ်ဖးဖျါထီၣ်ဝဲဒၣ်လံာ်စီဆှံလၢအဘၣ်ထွဲဒီးလံာ်မၤတၢ်အပူၤ, မ့ၢ်ဝဲဒၣ်မၤထူရၤလၢအမ့ၢ်ဝဲဒၣ် စီၤစတ့ဖၣ်အဂ့ၢ်န့ၣ်လီၤ. တၢ်လၢလံာ်မၤတၢ်တဘ့ၣ်န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်လၢလံာ်မၤတၢ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲပာ်ဖျါဝဲအါတက့ၢ်ထဲတၢ်မၤအသးအဆိကတၢၢ်အဆိကတၢၢ် လၢပှၤခရံာ်ဖိအဆိကတၢၢ်သ့ၣ်တဖၣ်အတၢ်စံၣ်စိၤတဲစိၤအပူၤန့ၣ်လီၤ. ပကွၢ်လၢဖဲအဝဲ chapter 1 လံာ်စီဆှံအဆၢဒိၣ် 1 အပူၤန့ၣ် အဝဲပာ်ဖျါထီၣ်ဝဲဒၣ်လၢ ဖဲကစၢ်ယ့ၣ်ၡူးခရံာ်က့ၤထီၣ်က့ၤဆူမူခိၣ်ဝံၤအလီၢ်ခံန့ၣ် တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်တၢ်ဟ့ၣ်လီၤအးလီၤအီၤ လၢပှၤဂီၢ်မုၢ် ပှၤပတီၢ်မုၢ်သ့ၣ်တဖၣ်အစုပူၤအဆိကတၢၢ်န့ၣ်လီၤ. ဒ်န့ၣ်အသိး အဆၢဖိ 2, sorry, အဆၢဒိၣ် 2 န့ၣ် ပာ်ဖျါထီၣ်ဝဲဒၣ်လၢ သးစီဆှံဟဲလီၤလၢတၢ်အိၣ်ဖှိၣ်သ့ၣ်တဖၣ်အလိၤ အဆိကတၢၢ်အဂ့ၢ်န့ၣ်လီၤ. ဒီးပကွၢ်က့ၤလၢအဆၢဒိၣ် 3 ခီန့ၣ် ပာ်ဖျါထီၣ်ဝဲဒၣ်လၢဖဲကစၢ်ယ့ၣ်ၡူးခရံာ်က့ၤထီၣ်က့ၤဆူမူခိၣ်ဝံၤအလီၢ်ခံန့ၣ် တၢ်မၢဖိသ့ၣ်တဖၣ် မၤဘျါဝဲဒၣ် ပှၤအခီၣ်ဟးဂီၤတဂၤ အဆိကတၢၢ် တၢ်မၤဘျါက့ၤ တၢ်စိတၢ်ကမီၤလီၤလိၢ်လီၤလး လၢတၢ်မၢဖိသ့ၣ်တဖၣ်ဒိးန့ၢ်ဘၣ်ဝဲအဆိကတၢၢ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်လၢအဆၢဒိၣ် 4 န့ၣ် ပကထံၣ်ဘၣ်လၢ ပှၤခရံာ်ဖိတၢ်အိၣ်ဖှိၣ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဘၣ်တၢ်မၤအၢမၤနး ဘၣ်တၢ်စးထီၣ်ထီဒါအီၤအဆိကတၢၢ်အဂ့ၢ်န့ၣ်လီၤ. ဒီးဖဲအဆၢဒိၣ် 5 ခီန့ၣ် ပာ်ဖျါထီၣ်ဝဲဒၣ်လၢပှၤခရံာ်ဖိအဆိကတၢၢ်အစိၤန့ၣ် ကစၢ်ယွၤစံၣ်ညီၣ်တၢ်အဆိကတၢၢ်, ကစၢ်ယွၤစံၣ်ညီၣ်ဝဲဒၣ် စီၤအနၤနံ နီၢ်စၤဖံရၤ လၢအဝဲသ့ၣ်တဖၣ် ပာ်သးတတီတလိၤ လံၣ်အီၣ်လီအီၣ်တၢ်ဒီး ကစၢ်ယွၤဆိၣ်ဂ့ၤအီၤ အဝဲသ့ၣ်လီၤဃံၤသံဝဲဒၣ်န့ၣ်လီၤ. ဒီးမ့မ့ၢ်လၢအဆၢဒိၣ် 6 ဒီးအဆၢဒိၣ် 7 န့ၣ် ပကထံၣ်ဘၣ်လၢ မၤထူရၤအဆိကတၢၢ် လၢတၢ်အိၣ်ဖှိၣ်အတၢ်စံၣ်စိၤတဲစိၤပူၤ လၢအမ့ၢ်ဝဲဒၣ် စီၤစတ့ဖၣ် လၢဘၣ်တၢ်မၤသံအီၤ ခီဖျိလၢအဝဲဒၣ် စံးဘၣ်တဲဘၣ်ကစၢ်ယ့ၣ်ၡူးခရံာ်အဂ့ၢ် ခီဖျိလၢအဝဲစံၣ်တဲၤတဲလီၤ တၢ်သးခုကစီၣ်အဂ့ၢ်အဃိန့ၣ်လီၤ. ပကွၢ်က့ၤစီၤစတ့ဖၣ် အဝဲတမ့ၢ်ပှၤလၢ အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်မၢဖိ 12 ဂၤအကျါဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ်ကဲထီၣ်ဝဲဒၣ် မၤထူရၤအဆိကတၢၢ် လၢတၢ်သးခုကစီၣ်အဂီၢ်အဃိန့ၣ်လီၤ. ခီဖျိလၢအဝဲတၢ်အိၣ်မူန့ၣ် အဝဲသိၣ်လိပဝဲသ့ၣ်တဖၣ်လၢ ကစၢ်ယွၤသူဝဲဒၣ် ပှၤပတီၢ်မုၢ် ပှၤယိယိဖိတဂၤ ပှၤစူၢ်က့ၤနာ်က့ၤတၢ်တဂၤ လၢအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢကစၢ်ယွၤအပူၤ, အိၣ်ဒီးတၢ်ကူၣ်သ့, အိၣ်ဒီးတၢ်အိၣ်မူလၢအလၢပှဲၤဒီးသးစီဆှံန့ၣ်လီၤ. လၢအဝဲတၢ်အိၣ်မူန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကတိၤဟးဂီၤအီၤ, တၢ်ကတိၤမၤကမၣ်အီၤ, တၢ်သူၣ်က့ၣ်သးကါအီၤ, တၢ်တုၤဒၣ်လဲာ်တၢ်မၤသံကွံာ်အီၤလီၤ. ဘၣ်ဆၣ်သနာ်က့န့ၣ် အဝဲတကဒံကဒါဝဲဒၣ်လၢအတၢ်စူၢ်တၢ်နာ်အပူၤဘၣ်. ဒီးအဝဲအတၢ်နာ်ခရံာ်, ဒီးအဝဲအိၣ်ဒီးတၢ်သးတီ, တၢ်နာ်ယွၤကျၢၤမုဆှုတုၤအသံတစုန့ၣ်လီၤ. အဝဲမ့ၢ်ပှၤလၢအမၤလၢပှဲၤဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၤလိာ်လၢ ဖဲမုၢ်ကၢၢ်လၢပထံၣ်ဘၣ်လၢလံာ်လီၣ်ဖျါအပူၤ, အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. စီၤစတ့ဖၣ်အမံၤလၢအဲကလံးကျိာ်မ့ၢ်ဝဲဒၣ် Stephen, ဒီးလၢ Greek ကျိာ်န့ၣ်မ့ၢ်ဝဲဒၣ် Stephanos န့ၣ်လီၤ. အခီပညီန့ၣ်မ့ၢ်ဝဲဒၣ် crown ခိၣ်သလုးန့ၣ်လီၤ. အဃိန့ၣ်ဒီး အဝဲမ့ၢ်ပှၤတဂၤလၢအိၣ်မူဝဲဒၣ် လၢတၢ်နာ်ဂၢၢ်ဂၢၢ်ကျၢၤကျၢၤ တုၤအဝဲဒၣ်ဒိးန့ၢ်ဘၣ် တၢ်မူအခိၣ်သလုးလၢကစၢ်ယ့ၣ်ၡူးခရံာ်ကတဲာ်ကတီၤပာ်လၢအဂီၢ်န့ၣ်လီၤ. မုၢ်မဆါတနံၤညါအံၤ ပကမၤလိသကိး တၢ်ဂ့ၢ်သ့ၣ်တဖၣ်လၢ စီၤစတ့ဖၣ် ပာ်လီၤတ့ၢ်နံၤပှၤ လၢအဝဲအိၣ်မူဝဲဒၣ် လၢဟီၣ်ခိၣ်ချၢအဆၢကတီၢ်န့ၣ်လီၤ. တၢ်ဂ့ၢ်အခီၣ်ထံးတဘီန့ၣ်မ့ၢ်ဝဲဒၣ် စီၤစတ့ဖၣ်မ့ၢ်ပှၤလၢအလၢပှဲၤဒီးသးစီဆှံန့ၣ်လီၤ. စီၤစတ့ဖၣ်မ့ၢ်ပှၤလၢအလၢပှဲၤဒီးသးစီဆှံန့ၣ်လီၤ. လၢလံာ်မၤတၢ်အဆၢဒိၣ် 6 အဆၢဖိ 5 အပူၤန့ၣ် ပာ်ဖျါဝဲဒၣ်လၢ ပှၤပှဲၤဒီးတၢ်နာ် ဒီးသးစီဆှံ စီၤစတ့ဖၣ်. အဃိန့ၣ် အဝဲမ့ၢ်ပှၤတဂၤလၢ အလၢပှဲၤဝဲဒၣ်ဒီး ကစၢ်ယွၤအသးစီဆှံန့ၣ်လီၤ. အဝဲအတၢ်မ့ၢ်တၢ်, အဝဲအတၢ်ဂံၢ်တၢ်ဘါ, အဝဲတၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါသ့ၣ်တဖၣ်န့ၣ် တမ့ၢ်လၢအဝဲမၤန့ၢ်ဝဲဒၣ်လၢ ပှၤကညီခဲလၢာ်ခဲဆ့ဘၣ်. အဝဲမၤန့ၢ်ဝဲဒၣ်လၢ ကစၢ်ယွၤအအိၣ်, မၤန့ၢ်ဝဲဒၣ်လၢသးစီဆှံန့ၣ်လီၤ. ဒီးကယဲၢ်တၢ်လၢအဝဲမၤဝဲတဖၣ်န့ၣ် အဝဲမၤဒၣ်ဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. တချုးလၢအဝဲဒၣ် ဘၣ်တၢ်မၤသံအီၤဒ်မၤထူရၤတဂၤအသိးန့ၣ်, အဝဲဒၣ်န့ၣ် ဘၣ်တၢ်ဃုထၢထီၣ်အီၤလၢ ဝ့ၢ်ယရူၤၡလ့ၣ်တၢ်အိၣ်ဖှိၣ်အပူၤ, ဒ်တၢ်အိၣ်ဖှိၣ်ခိၣ်နၢ်အကျါ နွံဂၤ, အတၢ်အိၣ်ဖှိၣ်ခိၣ်နၢ်နွံဂၤအကျါတဂၤန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်န့ၣ်ဒိၣ်ထီၣ်ဝဲ, တၢ်ကရူၢ်ကရၢအံၤန့ၣ်ဒိၣ်ထီၣ်ဝဲ, ပှၤဂီၢ်မုၢ်အါထီၣ်ဝဲ, ပှၤစူၢ်က့ၤနာ်က့ၤတၢ်အါထီၣ်ဝဲအဃိန့ၣ်ဒီး, လၢနီၢ်သးတကပၤ အတၢ်လိၣ်အိၣ်အသိးန့ၣ် လၢနီၢ်ခိတကပၤစ့ၢ်ကီးန့ၣ်, လၢတၢ်ကဘၣ်ဆီၣ်ထွဲမၤစၢၤက့ၤ ပှၤစူၢ်က့ၤနာ်က့ၤတၢ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်, တၢ်မၤအံၤစ့ၢ်ကီးမ့ၢ်တၢ်လၢအကါဒိၣ်ဝဲလီၤ. အဃိန့ၣ်ဒီး တၢ်အိၣ်ဖှိၣ်ရ့ထၢထီၣ်ဝဲဒၣ် ခိၣ်နၢ်နွံဂၤ လၢကတိစၢၤမၤစၢၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်လိၣ်န့ၣ်လီၤ. လၢပှၤသ့ၣ်တဖၣ်အကျါန့ၣ် စီၤစတ့ဖၣ်န့ၣ် မ့ၢ်ပှၤတဂၤလၢပှၤနွံဂၤအကျါန့ၣ်လီၤ. ဒီးလၢအဝဲဒၣ် ဒ်အဝဲဒၣ်ဘၣ်တၢ်ရ့ထၢထီၣ်အီၤ, ဒ်အဝဲမ့ၢ်ပှၤတဂၤလၢ တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သးပှၢ် လၢပကိးအီၤလၢသဲးထီၣ် ဒီးမုၢ်မဆါတနံၤညါအံၤ ပှၤကိးအီၤလၢဖိၣ်စၢၤ ခီန့ၣ်လၢ ဒီးလၢအဲကလံးကျိာ်န့ၣ်မ့ၢ်ဝဲဒၣ် deacon, diakonos, ဒီးအဝဲအခီပညီန့ၣ်မ့ၢ်ဝဲဒၣ်ပှၤလၢက support တၢ်, က support ဝဲဒၣ်တၢ်အိၣ်ဖှိၣ်န့ၣ်လီၤ. အဃိန့ၣ်ဒီး လၢအဝဲအတၢ်ဖံးတၢ်မၤအပူၤန့ၣ် အဝဲ support ဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, support ဝဲဒၣ် မၤစၢၤဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်, ပှၤမုၣ်ကမဲဖိဃဲသ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. အဝဲမ့ၢ်ပှၤလၢ လၢပှဲၤဒီးသးစီဆှံ, ဒီးလၢပှဲၤဒီးသးစီဆှံအဃိန့ၣ်ဒီး အဝဲမ့ၢ်အိၣ်ဒီးတၢ်အဲၣ်တၢ်ကွံလၢအတိစၢၤမၤစၢၤဝဲဒၣ် ပှၤလၢအစံးကတၢၢ်သ့ၣ်တဖၣ်န့ၣ်လီၤ. တချုးလၢကစၢ်ယွၤ, တချုးလၢအဝဲမၤဝဲဒၣ်ကစၢ်ယွၤအတၢ်ဖံးတၢ်မၤဒိၣ်ဒိၣ်ကလဲာ်န့ၣ် အဝဲဒၣ်မၤဝဲဒၣ်တၢ်မၤလၢအဆံး လၢအဆီၣ်ထွဲဝဲဒၣ် ပှၤလၢအဆံးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် ပကထံၣ်ဘၣ်လၢ အဝဲဘၣ်တၢ်သ့ၣ်ညါအီၤ, ဘၣ်တၢ်ပာ်ကဲအီၤ လၢပှၤမုၣ်ကမဲဖိဃဲသ့ၣ်တဖၣ်, ဒီးတကးဒံးဘၣ် အဝဲဒၣ် သးစီဆှံလၢပှဲၤလၢအပူၤဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢအဲၣ်ပှၤလၢအဆံးသ့ၣ်တဖၣ်ဒီး မၤတၢ်မၤလၢအဆံးသ့ၣ်တဖၣ်လီၤ. မုၢ်မဆါတနံၤညါအံၤန့ၣ် ပကထံၣ်ဘၣ်လၢ ပှၤတနီၤနီၤ အဝဲသ့ၣ်စံၣ်လီၤအသးလၢသးစီဆှံအိၣ်လၢအပူၤ, ဒီးအဝဲသ့ၣ်တဖၣ် မၤတၢ်ဒ်န့ၣ်ဒ်န့ၣ် ဂဲၤပျုၢ်ဂဲၤဆှးဒ်လဲၣ်ဒ်လဲၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ကဒါက့ၤ စီၤစတ့ဖၣ် အဝဲအတၢ်အိၣ်မူန့ၣ် လၢပှဲၤဒီးသးစီဆှံ, လံာ်စီဆှံတဲလၢအဝဲမ့ၢ်ပှၤလၢအပှဲၤဒီးသးစီဆှံလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်မ့ၢ်ပှၤတဂၤလၢအိၣ်ဝဲဒၣ်ကစုဒု တုၤဒၣ်လဲာ်န့ၣ် ပကထံၣ်ဘၣ်လၢ တုၤတၢ်မၤသံအီၤအဆၢကတီၢ်ဒၣ်လဲာ်န့ၣ် အဝဲဒၣ်တူၢ်လိာ်ဝဲဒၣ်ကစုဒုန့ၣ်လီၤ. ဒီးတၢ်ဂ့ၢ်ခံခါတခါ သိၣ်လိပှၤလၢ ဖဲပအိၣ်ဒီးတၢ်မၤအတီအလိၤန့ၣ် ပကဘၣ်ကွၢ်ဆၢၣ်မဲာ်ပှၤထီဒါပှၤန့ၣ်လီၤ. ဖဲပမၤတၢ်တီတီလိၤလိၤအဆၢကတီၢ်ဒၣ်လဲာ်န့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ထီဒါသ့ၣ်တဖၣ်သ့ဝဲဒၣ်န့ၣ်လီၤ. ပနၢ်ဟူဘၣ်ပတံၤသကိးတနီၤ လၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤန့ၣ် အဝဲသ့ၣ်ဖံးမၤတၢ်, ဒီးအဝဲသ့ၣ် ကၢၣ်ကီၣ်ဝဲဒၣ် ကအုကစွါဝဲဒၣ် တဲဘၣ်ပှၤလၢ ပမၤတၢ်တီတီလိၤလိၤ ဘၣ်ဆၣ်သနာ်က့န့ၣ် ပှၤမၤတၢ်ဒီးပှၤသ့ၣ်တဖၣ်န့ၣ် တတီတလိၤဘၣ်. အဝဲသ့ၣ်အဲၣ်ဒိးမၤအီၣ်စၢ်ကူၣ်လံကူၣ်မး, ဒီး ဘၣ်ဆၣ်ပဝဲဃီန့ၣ် ပမၤတၢ်တီတီလိၤလိၤအဃိန့ၣ်ဒီး အဝဲသ့ၣ်တဖၣ်န့ၣ် ကွၢ်တလီၤပှၤ, သးဟ့ပှၤ, ကတိၤအဲၣ်ဒိးထီဒါပှၤ, တၢ်သ့ၣ်တဖၣ်န့ၣ်အိၣ်ဝဲလီၤ. ပကွၢ်က့ၤစီၤစတ့ဖၣ် အဝဲကတိၤဝဲဒၣ်ဝဲကစၢ်ယ့ၣ်ၡူးခရံာ်အဂ့ၢ်လီၤ. ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်, ကစၢ်ယ့ၣ်ၡူးခရံာ်အိၣ်ဒီးတၢ်အဲၣ်တၢ်ကွံ တၢ်ကူၣ်သ့ တၢ်သ့ၣ်ညါ တၢ်အုၣ်က့ၤခီၣ်က့ၤအစိကမီၤအလၢအပှဲၤလီၤ. တၢ်ခဲလၢာ်န့ၣ်မ့ၢ်ဒၣ်တၢ်လၢအဘၣ်လီၤ. ဘၣ်ဆၣ်သနာ်က့န့ၣ် ပှၤယူဒၤဖိသ့ၣ်တဖၣ် သးဟ့အီၤလီၤ. ဖဲမုၢ်ကၢၢ်လၢ ပကနၣ်ဘၣ်လၢ ပှၤပၢၤလီၢ်ဆ့ၣ်နီၤဖးလံာ်စီဆှံအပူၤန့ၣ် ဖဲအဝဲစံၣ်တဲၤတဲလီၤဝဲတၢ်သ့ၣ်တဖၣ်န့ၣ် တဲအမ့ၢ်အတီဘၣ်ဆၣ်သနာ်က့န့ၣ် ပှၤတဒၢန့ၣ်ကနၣ်တဘီန့ၣ် လီၤဂာ်ဒ်သိးအသးန့ၣ် တၢ်ကူးပလူးအီၤ အသးဘၣ်လီၤတၢ်အ့ၣ်တဲာ်အီၤ ဒ်န့ၣ်စ့မျိုးသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လီၤ. ဒီးဒ်န့ၣ်အသိးန့ၣ် ဖဲအဆၢကတီၢ်ဝဲန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးအါထီၣ်ဝဲ, ပှၤလူၤပိာ်ထွဲဝဲဒၣ်စီၤစတ့ဖၣ်အခံသ့ၣ်တဖၣ်အါထီၣ်ဝဲ, အဃိန့ၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် သူၣ်က့ၣ်သးကါအီၤ, ကူၣ်ထီၣ်တၢ်အၢ, ဖီၣ်အီၤ, တုၤဒၣ်လဲာ်ကွံာ်သံအီၤလၢလၢၢ်န့ၣ်လီၤ. ဒီပုၢ်ဝဲၢ်မိၢ်ပၢ်သရၣ်သမါသးဘိသ့ၣ်သုဧၢ, မုၢ်မဆါတနံၤညါအံၤစ့ၢ်ကီးန့ၣ် ပဝဲပတၢ်လဲၤခီဖျိပူၤ, ဒီးပထံၣ်ဘၣ်စ့ၢ်ကီးလၢ ပှၤတနီၤနီၤ ဒုၣ်ဒွဲၣ်စံးအၢဝဲဒၣ် ပတၢ်စူၢ်တၢ်နာ်, ဒုၣ်ဒွဲၣ်စံးအၢဝဲဒၣ် ပတၢ်ဘူၣ်တၢ်ဘါ, ဒုၣ်ဒွဲၣ်စံးအၢဝဲဒၣ် ကစၢ်ယ့ၣ်ၡူးခရံာ်, ဒီးပထံၣ်ဘၣ်လၢ တဘျီဘျီလၢ social media သ့ၣ်တဖၣ်အပူၤပထံၣ်ဘၣ်, ဒီးပထံၣ်ဘၣ်ပှၤတနီၤနီၤန့ၣ် အဲၣ်ဒိးဒုၣ်ဒွဲၣ်ဝဲတုၤဒၣ်လဲာ်န့ၣ် ဘၣ်ကွဲးထုးထီၣ်လံာ်သ့ၣ်တဖၣ်အိၣ်ဝဲလီၤ. တဘျီန့ၣ်ဒီး ယတခွါတဂၤန့ၣ် ဆှၢန့ၢ်ယၤတၢ်ဂီၤ လၢတၢ်အိၣ်ဖှိၣ်တဖှိၣ်န့ၣ် တၢ်သရိာ်တဖျၢၣ် ဘၣ်တၢ်မၤဟးဂီၤအီၤ, ဒီးပနၢ်ဟူဘၣ်စ့ၢ်ကီးလၢပှၤခရံာ်ဖိသ့ၣ်တဖၣ် လၢဘၣ်တၢ်မၤကီဘၣ်ခဲအီၤ, ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, တၢ်တြီဃာ်အကျဲလၢတၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပသးဟးဂီၤအလီၢ်တအိၣ်ဘၣ်. ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ဟီၣ်ခိၣ်မ့ၢ်သးဟ့သုဒီး သုသ့ၣ်ညါလၢအသးဟ့ယၤဆိန့ၣ် အသးဟ့သုတက့ၢ်လီၤ. ဟီၣ်ခိၣ်မ့ၢ်သးဟ့သုဒီး သ့ၣ်ညါလၢအသးဟ့ယၤဆိန့ၣ် အသးဟ့သုတက့ၢ်လီၤ. ပှၤမ့ၢ်မၤကမၣ်ပှၤန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, အဝဲအံၤန့ၣ်မ့ၢ်ဒၣ်ပှၤမၤကမၣ်ယၤလၢအဆိလီၤ. အဝဲအံၤန့ၣ်သ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ် အဝဲဒၣ် ပတၢ်ကီတၢ်ခဲ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် အဝဲဒၣ်သ့ၣ်ညါပှဲၤလီၤ. ဒီးပတူၢ်ဘၣ်ခီၣ်ဘၣ်တၢ်န့ၣ် လီၤဂာ်ဒၣ်ဒ်သိးအဝဲတူၢ်ဘၣ်ခီၣ်ဘၣ်ဝဲလီၤ. အဝဲတအၢၣ်လီၤပှၤလၢ ပစူၢ်က့ၤနာ်က့ၤအီၤအဃိန့ၣ်ဒီး ပကဘၣ်လဲၤခီဖျိထဲတၢ်မုာ်တၢ်ခုၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်နးတၢ်ဖှီၣ်လၢအဘၣ်ပှၤန့ၣ် လီၤဂာ်ဒၣ်ဒ်သိးအဘၣ်အီၤအဃိန့ၣ်ဒီး အဝဲဒၣ် သ့ၣ်ညါဝဲဒၣ်လၢ ပတၢ်ကီတၢ်ခဲ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီးအဝဲဒၣ် တူၢ်လိာ်ဝဲဒၣ် ဒီးအဝဲဒၣ်အိၣ်ကတဲာ်ကတီၤအသးလၢ ကမၤစၢၤပှၤကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ်ဒီး အဝဲအ့ၣ်လိာ်ကွၢ်လိာ်ပှၤ, အဝဲမ့ၢ်ကစၢ်လၢအသးကညီၤပှၤ, အိၣ်ဒီးတၢ်ဒိသူၣ်ဒိသး နၢ်ပၢၢ်ပတၢ်ကီတၢ်ခဲအဃိန့ၣ်ဒီး တၢ်လၢပဘၣ်ကွၢ်ဆၢၣ်မဲာ် ပလဲၤခီဖျိသ့ၣ်တဖၣ်န့ၣ် ပဘၣ်ယိၣ်အလီၢ်တအိၣ်ဘၣ်, သးဟးဂီၤအလီၢ်တအိၣ်ဘၣ်. တၢ်ဂ့ၢ်သၢခါတခါ လၢစီၤစတ့ဖၣ်ပာ်လီၤန့ၢ်ပှၤန့ၣ်, စီၤစတ့ဖၣ်မ့ၢ်ပှၤတဂၤလၢအစံၣ်တဲၤတဲလီၤတၢ်ဒူဒူန့ၣ်လီၤ. စီၤစတ့ဖၣ် အဝဲမ့ၢ်ပှၤတဂၤလၢစံၣ်တဲၤတဲလီၤတၢ်ဒူဒူန့ၣ်လီၤ. တပျံၤတဖုးတၢ်ဘၣ်. ပှၤယူဒၤဖိကူၣ်ထီၣ်မၤသံအီၤလီၤ. ဘၣ်ဆၣ်သနာ်က့န့ၣ် တၢ်လၢအဝဲကဘၣ်တဲန့ၣ် အဝဲတဲဝဲလီၤ. အဝဲတၢ်စံၣ်တဲၤတဲလီၤတခါန့ၣ် ပမ့ၢ်ဖးကွၢ်န့ၣ် ဖးထီညါ, စးထီၣ်တဲဝဲဒၣ်လၢစီၤမိၤၡ့အစိၤ, ဒီးတုၤလီၤလၢဝံသ့ၣ်တဖၣ်အစိၤ, ဒီးတုၤလီၤလၢဝ့ၢ်ယရူၤၡလ့ၣ်အဂ့ၢ်တၢ်လီၢ်တၢ်ကျဲသ့ၣ်တဖၣ်အစိၤ, အဝဲအံၤန့ၣ် ဘၣ်မနုၤအဃိ အဝဲအဲၣ်ဒိးတဲဝဲတၢ်ဂ့ၢ်သ့ၣ်တဖၣ်ဖးထီ, ဘၣ်တဲဝဲဒူဒူလဲၣ်. အဲၣ်ဒိးဒုးသ့ၣ်ညါဝဲဒၣ် ပှၤဂီၢ်မုၢ်သ့ၣ်တဖၣ်, အဲၣ်ဒိးဒုးသ့ၣ်ညါဝဲဒၣ် ပှၤယူဒၤဖိသ့ၣ်တဖၣ်လၢ စီၤမိၤၡ့တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်မ့ၢ်ဂ့ၤ, ဒီးတၢ်လီၢ်တၢ်ကျဲန့ၣ် တမ့ၢ်တၢ်လၢ ကကတဲာ်ကတီၤန့ၢ်ပှၤ တၢ်အုၣ်က့ၤခီၣ်က့ၤဘၣ်. တၢ်အုၣ်က့ၤခီၣ်က့ၤလၢပဒိးန့ၢ်အီၤသ့န့ၣ် ခီဖျိသ့ဒၣ်လၢ ကစၢ်ယ့ၣ်ၡူးခရံာ်တဂၤလီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် အဝဲသ့ၣ် ကစၢ်ယ့ၣ်ၡူးခရံာ် မ့ၢ်တဲတၢ်မ့ၢ်တၢ်တီဒ်လဲၣ်ဂ့ၤဒ်လဲၣ်ဂ့ၤ, စီၤစတ့ဖၣ်တဲလၢတၢ်ဆီၣ်လီၤသး, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဟ့ၣ်ဆၢက့ၤဝဲဒၣ်, response က့ၤဝဲဒၣ်, တုံ့ပြန်က့ၤဝဲဒၣ်လၢ တၢ်သူၣ်က့ၣ်သးကါန့ၣ်လီၤ. ဘၣ်ဆၣ်သနာ်က့ အဝဲဒၣ်တပျံၤဝဲဘၣ်. တၢ်လၢအဝဲကဘၣ်တဲဝဲဒၣ်န့ၣ် အဝဲတဲဝဲဒၣ်ဒူဒူန့ၣ်လီၤ. တၢ်လၢကပိာ်ကပၤမ့ၢ်မၤတံာ်တာ်အီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အဝဲတၢ်လၢကဘၣ်တဲဝဲကစၢ်ခရံာ်အဂ့ၢ်န့ၣ် တဲဝဲဒၣ်ဒူဒူန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် တဘျီဘျီန့ၣ် ပအိၣ်ဒီးတၢ်ပျံၤတၢ်ဖုး လၢပအိၣ်လၢ ပမ့ၢ်ပှၤစှၤဂၤအဆၢကတီၢ် ပအိၣ်လၢပှၤအကျါ ပအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်သ့ဝဲလီၤ. ယသ့ၣ်နီၣ်လၢယဖိသၣ်ခါ, ယဲယမိၢ်န့ၣ် အဝဲမ့ၢ် nurse အဃိန့ၣ်ဒီး ဟံၣ်န့ၣ် ပှၤသမံသပျီဟဲအမျိုးစုံ, ဒီးပှၤသမံသပျီဖဲန့ၣ်အခါ ပအိၣ်လၢပသံၣ်, ဒီးပှၤသမံသပျီဟဲလၢ ပြင်ခရိုင် ဟိုင်းကြီးကျွန်းသ့ၣ်တဖၣ်, ပယီၤသ့ၣ်တဖၣ်, အဝဲသ့ၣ်တဖၣ်ဟဲဒီး အဝဲသ့ၣ်ဟးဘါတၢ်, ဟးဘါတၢ်ဒီးဟးကိးယၤယဲယနီၢ်ဆံးဒံး, ဒီးလၢပသံးန့ၣ် ကိးဝဲဒၣ်တၢ်အိၣ်တတီၤ တၢ်ဝဒိၣ်သၣ်, ဖိကၠံကၠိ ဃိာ်ဂၤညါအိၣ်တခါ, ဒီးလဲၤကိးယၤ ဒီးပဘၣ်လဲၤထီၣ်တၢ်လီၢ်တခါန့ၣ် အံၤအံၤဖိလီၤ, ကလီၤဂာ်ဒ်သိး ဆေးဝင်ကမ္ဘာသားမျိုး, အံၤအံၤဖိန့ၣ်လဲၤထီၣ်လၢအဖီခိၣ် သီခါဆ့နီၤအိၣ်ဒၣ်တဂၤလီၤ. ဒီးတၢ်လီၢ်ဖိန့ၣ် သီခါမဲာ်ညါတၢ်လီၢ်ဖိအိၣ်အံၤအံၤဖိလီၤ. ပှၤတဂီၤဆ့နီၤဒီး ယဆ့နီၤလၢပှၤသ့ၣ်တဖၣ်အကျါလီၤ. တဘျီယနီၢ်ဆံးအဃိတဘျီ ယထံၣ်ဖိကၠံတဂၤန့ၣ် တဘျီယပျံၤတကလုာ်တၢ်, ယပျံၤတကလုာ်တၢ်တဘျီ ယကဘၣ်မၤလဲၣ်တဘၣ်ဒီး အပျဲၢ်တရၢန့ၣ် ပယီၤတဂီၤန့ၣ် ဃ့လီၤဆ့နီၤဒီးအဝဲသ့ၣ် အူဆၣ်လီၤဝဲ ကဒီးဝဲဖိကၠံစါန့ၣ်လီၤ. ဒီးဖိကၠံတဂၤန့ၣ်ကွၢ်ယၤ, ကွၢ်ယၤတဘျီယပျံၤတၢ်န့ၣ် ဒိလီၤဒိလီၤတဘျီန့ၣ် ယလဲၤအိၣ်ဆံၣ်ဒီးယဘါဒီးအီၤစါန့ၣ်လီၤ. ဒီး ဟဲက့ၤတုၤလၢဟံၣ် မနၤခီန့ၣ်ဒီး ပယီၤတဂီၤန့ၣ် ကတိၤတၢ်လၢယမိၢ်ယပၢ်ဒီး အဝဲသ့ၣ်ပတြၢၤဝဲဒၣ်ယၤ, ဖိသၣ်န့ၣ်နၤလိၤဒဲး, ဖုန်းဖုန်းလဲၤကဒီးဒဲး တဲ. တဘျီပှၤကတိၤတၢ်ဝံၤ ယက့ၤနုာ်လီၤလၢဒၢးပူၤ ယပၢ်ကိးယၤ ယပၢ်လံးယၤစါန့ၣ်. အဃိန့ၣ်ဒီး တဘျီဘျီန့ၣ် ပပျံၤပဖုးတၢ်ဒီးန့ၣ် ပတၢ်ပမၤကဒံကဒါဘၣ်တၢ်သ့ဝဲဒၣ်. ဘၣ်ဆၣ်သနာ်က့ စီၤစတ့ဖၣ်အဝဲ လၢတၢ်သးဒူအပူၤလီၤ. အဝဲစံၣ်တဲၤတဲလီၤဝဲ တၢ်သးခုကစီၣ်ဒူဒူန့ၣ်လီၤ. တၢ်ဂ့ၢ်လွံၢ်ခါတခါ လၢ စီၤစတ့ဖၣ်ဟ့ၣ်ပှၤတၢ်မၤလိန့ၣ် စီၤစတ့ဖၣ်ထံၣ်ဘၣ်ကစၢ်ယ့ၣ်ၡူးခရံာ်အမဲာ် လၢတၢ်ကီတၢ်ခဲအဆၢကတီၢ်လီၤ. စီၤစတ့ဖၣ်ထံၣ်ဘၣ်ဝဲ ကစၢ်ယ့ၣ်ၡူးခရံာ်အမဲာ်လၢတၢ်ကီတၢ်ခဲအဆၢကတီၢ်လီၤ. ဖဲပှၤဂီၢ်မုၢ်သ့ၣ်တဖၣ် အိၣ်ကတဲာ်ကတီၤအသး, စံယိလီၤအသး, ဟူးဂဲၤလီၤအသးလၢ ကမၤသံအီၤလီၤ, ကကွံာ်သံအီၤလၢလၢၢ်န့ၣ် တၢ်ကသီၣ်ကသဲ တၢ်ကတြၢကတြၢ်ကအိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်သနာ်က့န့ၣ် စီၤစတ့ဖၣ်တကွၢ်ဆူတၢ်သ့ၣ်တဖၣ်န့ၣ်ဘၣ်. အဝဲကွၢ်ထီၣ်ဝဲဒၣ်ဆူမူခိၣ်, ဒီးအဝဲထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. လံာ်မၤတၢ်အဆၢဒိၣ် 7 အဆၢဖိ 56 တဲဝဲဒၣ်, ယထံၣ်မူခိၣ်အိးထီၣ်အသး ဒီးပှၤကညီဖိခွါန့ၣ် အိၣ်ဆၢထၢၣ်လၢယွၤအစုထွဲလီၤ. တၢ်မၤအသးအဝဲအံၤန့ၣ် ပာ်ဖျါထီၣ်ဝဲဒၣ် စီၤစတ့ဖၣ် ဖဲအဝဲဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ သးသမူအတၢ်တာ်အီၤ, သးသမူအတၢ်ပျံၤတၢ်ဖုးအဆၢကတီၢ်န့ၣ် အဝဲကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး သ့ၣ်ညါဝဲဒၣ်အဝဲအတၢ်ကွၢ်ဆၢၣ်မဲာ် ဒီးအဝဲဒၣ်ကွၢ်လီၤဝဲဒၣ် စီၤစတ့ဖၣ်န့ၣ်လီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤတလဲၤသဒၣ်စီၤစတ့ဖၣ်ဘၣ်. ဒ်န့ၣ်အသိးန့ၣ် အဝဲဒၣ်အိၣ်လၢမူခိၣ် ဒီး welcome ဝဲဒၣ် စီၤစတ့ဖၣ် လၢအဝဲမူခိၣ်ဘီမုၢ်ပူၤ အဝဲပာ်ဖျါထီၣ်ဝဲဒၣ် အဝဲအတၢ်တူၢ်ဘၣ်ခီၣ်ဘၣ် တူၢ်လိာ်ဝဲဒၣ် အဝဲအတၢ်တူၢ်ဘၣ်ခီၣ်ဘၣ် တူၢ်လိာ်ဝဲဒၣ်စီၤစတ့ဖၣ်လၢ ကဒုးအိၣ်ဘှံးအီၤ ကဒုးဟ့ၣ်ဝဲဒၣ် တၢ်မူအခိၣ်သလုးအဂီၢ်န့ၣ်လီၤ. လၢပတၢ်အိၣ်မူပူၤစ့ၢ်ကီးန့ၣ် တဘျီတဘျီန့ၣ် ပကဘၣ်လဲၤခီဖျိတၢ်ပျံၤတၢ်ဖုး တၢ်ခံးတၢ်နၤအဆၢကတီၢ်လီၤ. ဘၣ်ဆၣ်သနာ်က့ သ့ၣ်ညါ ဒ်စီၤစတ့ဖၣ် ကစၢ်ယ့ၣ်ၡူးခရံာ်ကွၢ်လီၤအီၤအသိးန့ၣ် မုၢ်မဆါတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်ကွၢ်လီၤပှၤလီၤ. ပဝဲတနီၤနီၤပကအိၣ်ယံၤဒီးပဒူၣ်ဖိထၢဖိဟံၣ်ဖိဃီဖိ, ပမိၢ်တၢ်အိၣ်ဖှိၣ်သ့ၣ်တဖၣ်လီၤ. ပမိၢ်ပပၢ်သ့ၣ်တဖၣ်လီၤ. အဝဲသ့ၣ်ကွၢ်ထွဲပှၤ တတုၤထီၣ်ထီၣ်ဘးဘၣ်. ဘၣ်ဆၣ်သနာ်က့န့ၣ် သ့ၣ်ညါလၢကစၢ်ယ့ၣ်ၡူးခရံာ်ကွၢ်လီၤပှၤ ဒ်အဝဲကွၢ်လီၤဝဲဒၣ် စီၤစတ့ဖၣ်အသိး တကးဒံးဘၣ် အဝဲဒၣ်သ့ၣ်ညါဝဲဒၣ် ပတၢ်ကီတၢ်ခဲသ့ၣ်တဖၣ်လီၤ. ပကဘၣ်ကွၢ်ဆၢၣ်မဲာ်တဘျီဘျီ တၢ်ဖံးတၢ်မၤအတၢ်တာ်သ့ၣ်တဖၣ်, ဒူၣ်ဖိထၢဖိအတၢ်ကွၢ်ဆၢၣ်မဲာ်သ့ၣ်တဖၣ်, ပကဘၣ်ကွၢ်ဆၢၣ်မဲာ်ဘၣ်ကျိၣ်စ့ တၢ်ကီတၢ်ခဲသ့ၣ်တဖၣ်, တၢ်အိၣ်ဆူၣ်အိၣ်ချ့ အတၢ်တဘၣ်လီၢ်ဘၣ်စးသ့ၣ်တဖၣ် ကအိၣ်ဝဲလီၤ. ဘၣ်ဆၣ်သနာ်က့ သ့ၣ်ညါလၢကစၢ်ယ့ၣ်ၡူးခရံာ် လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢနၢ်ပၢၢ်ပတၢ်ကီတၢ်ခဲ, ဒီးအဝဲကွၢ်လီၤပှၤ ဒ်အကွၢ်လီၤဝဲဒၣ် စီၤစတ့ဖၣ်အသိးန့ၣ်လီၤ. တၢ်ဂ့ၢ်ယဲၢ်ခါတခါလၢပကမၤလိလၢစီၤစတ့ဖၣ်န့ၣ် မ့ၢ်ဝဲဒၣ် အဝဲမ့ၢ်ပှၤတဂၤလၢပျၢ်ပှၤဂၤအတၢ်ကမၣ်န့ၣ်လီၤ. အဝဲမ့ၢ်ပှၤတဂၤလၢပျၢ်ပှၤဂၤအတၢ်ကမၣ်န့ၣ်လီၤ. တချုးလၢအဝဲဒၣ်အသးသမူဟးထီၣ်န့ၣ် အဝဲတဲဝဲဒၣ်, ကစၢ်ယ့ၣ်ၡူးဧၢ, တူၢ်လိာ်ယသးတက့ၢ်. ဒီးတဲကဒီးဝဲဒၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. အဝဲဒၣ် အသးပူၤန့ၣ် အိၣ်ဒီးတၢ်ပျၢ်ကွံာ်ပှၤအတၢ်ဒဲးဘး, သ့ပျၢ်ပှၤဂၤအတၢ်ကမၣ် လၢလၢပှဲၤပှဲၤန့ၣ်လီၤ. တအဲၣ်ဒိးဝဲဒၣ်လၢ ကစၢ်ယွၤကစံၣ်ညီၣ်အဒုၣ်အဒါသ့ၣ်တဖၣ်ဘၣ်. အဲၣ်ဒိးဝဲဒၣ်လၢပှၤပျၢ်ကွံာ်, ကစၢ်ကပျၢ်ကွံာ်အဝဲသ့ၣ်တဖၣ်အတၢ်ကမၣ်, ဒီးပာ်ဖျါထီၣ်ဝဲဒၣ်လၢ တၢ်ကတိၤဖိ, ဒီးစံးဝဲဒ်န့ၣ်ဒီးမံသပ့ၤဝဲလီၤ. ပမ့ၢ်ကွၢ်လၢလံာ်စီဆှံအပူၤ, ပကထံၣ်ဘၣ်လၢ မံသပ့ၤဝဲလီၤန့ၣ် အဝဲန့ၣ် တၢ်ကတိၤဝဲအံၤန့ၣ် တၢ်ပာ်ဖျါထီၣ်အီၤလၢ တမ့ၢ်တၢ်မံသပ့ၤယိယိဘၣ်, မ့ၢ်တၢ်သးသမူဟးထီၣ်ဝဲဒၣ်န့ၣ်, ဒီးတၢ်သးသမူဟးထီၣ်ဝဲန့ၣ် အဝဲပာ်ဝဲဒၣ်ဒ်သိးတၢ်မံသပ့ၤအဃိန့ၣ်ဒီး ဒုးနၢ်ပၢၢ်စ့ၢ်ကီးပှၤလၢ တၢ်သံအံၤန့ၣ်တမ့ၢ်တၢ်လၢအကတၢၢ်, ဒီးမုၢ်တနံၤန့ၣ် ပကဂဲၤဆၢထၢၣ်သမူထီၣ်က့ၤ, တၢ်အုၣ်က့ၤခီၣ်က့ၤ, တၢ်ဂဲၤဆၢထၢၣ်သမူကအိၣ်ဝဲဒၣ်လၢတၢ်သံအလီၢ်ခံန့ၣ်လီၤ. ပကွၢ်က့ၤအဝဲအတၢ်သံ လီၤဂာ်ဒ်သိးကစၢ်ယ့ၣ်ၡူးခရံာ်တချုးသံ, ကစၢ်ယ့ၣ်ၡူးခရံာ်စံးကတိၤဝဲလီၤ. ကစၢ်ယ့ၣ်ၡူးခရံာ်စ့ၢ်ကီး ဖဲအဝဲတချုးဘၣ်တၢ်, တချုးအသးသမူဟးထီၣ်န့ၣ် အဝဲဃ့ကစၢ်ယွၤလၢကပျၢ်ကွံာ်ပှၤလၢအမၤတရီတပါအီၤသ့ၣ်တဖၣ်လီၤ. စီၤစတ့ဖၣ်အတၢ်အိၣ်မူ ဒ်အမ့ၢ်ပှၤတဂၤလၢလၢပှဲၤဒီးသးစီဆှံအသိးန့ၣ်, အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်ပျၢ်ပှၤဂၤတၢ်ကမၣ်လီၤ. တုၤမ့ၢ်ပတဲလၢပှၤလၢအိၣ်ဒီးသးစီဆှံန့ၣ် ပကထံၣ်ဘၣ်လၢတၢ်အိၣ်ဖှိၣ်လၢညါ လၢအဆိကတၢၢ်သ့ၣ်တဖၣ်န့ၣ် ခီဖျိလၢတၢ်လၢသးစီဆှံဟဲလီၤအိၣ်ဒီးသးစီဆှံအဃိန့ၣ် တၢ်ဂ့ၢ်ဝဲန့ၣ်ဘၣ်ဂ့ၢ်လိာ်ဘှီလိာ်ကအသး, ပှၤတနီၤနီၤတဲလၢအါ ယၤန့ၣ် သးစီဆှံဟဲလီၤလၢယလိၤ အဃိယဘၣ်စံးကတိၤပျ့ၤအကျိာ်, ပှၤလၢတကတိၤဒီးန့ၣ် ပှၤဆိကမိၣ်ဆံးအီၤ, တၢ်သ့ၣ်တဖၣ်အိၣ်ဝဲလီၤ. အဃိန့ၣ်ဒီး တၢ်လၢပတဲလၢသးစီဆှံအိၣ်ဒီးပှၤန့ၣ် တမ့ၢ်တၢ်အိၣ်မူလၢပကဘၣ်ပာ်ကဖၢလၢပသး ပကဘၣ်ကွါအီၤဘၣ်. မ့မ့ၢ်တခီန့ၣ် ကဘၣ်မ့ၢ်တၢ်အိၣ်မူလၢအဒိၣ်တုာ်ခိၣ်ပှဲၤ ဒ်ပှၤခရံာ်ဖိတဂၤအသိး တကးဒံးဘၣ် ကဘၣ်မ့ၢ်တၢ်အိၣ်မူလၢအပှဲၤဒီးတၢ်ပျၢ်ပှၤဂၤအတၢ်ကမၣ်န့ၣ်လီၤ. စီၤစတ့ဖၣ် အဝဲမ့ၢ်ပှၤတဂၤလၢ လၢပှဲၤဒီးသးစီဆှံ ဒီးအိၣ်မူလၢတၢ်ပျၢ်ပှၤဂၤအတၢ်ကမၣ်န့ၣ်လီၤ. တၢ်ဂ့ၢ်ဃုခါတခါ ဒီးအကတၢၢ်တခါ, စီၤစတ့ဖၣ်အတၢ်အိၣ်မူတကတၢၢ်ဖဲအတၢ်သံအံၤဘၣ်န့ၣ်လီၤ. စီၤစတ့ဖၣ်အတၢ်အိၣ်မူန့ၣ် တကတၢၢ်ဖဲအဝဲအတၢ်သံဝဲအံၤန့ၣ်ဘၣ်. ပှၤကွဲး တၢ်အိၣ်ဖှိၣ်အခိၣ်အနၢ် Tertullian အဝဲတဲဝဲဒၣ် The blood of the martyr is the seed of the church. မၤထူရၤသ့ၣ်တဖၣ်အသွံၣ်န့ၣ် မ့ၢ်ဝဲဒၣ်တၢ်ချံလၢကဒုးမဲထီၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဖဲစီၤစတ့ဖၣ်ဘၣ်တၢ်မၤသံအီၤဝံၤန့ၣ် ပှၤခရံာ်ဖိသ့ၣ်တဖၣ်န့ၣ် လီၤပြံလီၤပြါဘၣ်ဃ့ၢ်မှံဟးဖျိးကွံာ်ဝဲဒၣ်. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် ဖဲလဲၤတုၤတၢ်လီၢ်တတီၤတတီၤန့ၣ် အဝဲသ့ၣ်စံၣ်တဲၤတဲလီၤဝဲဒၣ်တၢ်သးခုကစီၣ်န့ၣ်လီၤ. လဲၤတုၤလီၤပြံလီၤပြါဝဲဒၣ်လၢ ကီၢ်ယူဒၤ ကီၢ်ၡၤမရံ တုၤလၢကီၢ်သ့ၣ်တဖၣ်, ဘၣ်ဆၣ်သနာ်က့လၢအဝဲသ့ၣ်အတၢ်လီၤပြံလီၤပြါအပူၤန့ၣ် အဝဲသ့ၣ်အိၣ်မူပာ်ဖျါဝဲဒၣ်ခရံာ်ဖိအတၢ်အိၣ်မူအသကဲးပဝး, အိၣ်မူဒီးစံၣ်တဲၤတဲလီၤဝဲဒၣ်တၢ်သးခုကစီၣ်န့ၣ်လီၤ. ဒ်န့ၣ်အသိးန့ၣ် ပမ့ၢ်ကွၢ်က့ၤတၢ်လၢ စီၤပီလူးအတၢ်အိၣ်မူ ဆီတလဲအသးန့ၣ် ပသ့ၣ်ညါဒၣ်လၢအဝဲဒၣ်လဲၤဝဲဒၣ်လၢဒၤမ့းစ့း, ဒီးကစၢ်ခရံာ်ထံၣ်အီၤဒီးအဝဲအတၢ်အိၣ်မူဆီတလဲအသးလီၤ. ဘၣ်ဆၣ်သနာ်က့န့ၣ် တၢ်လၢကဒုးဆီတလဲစီၤပီလူးအတၢ်အိၣ်မူန့ၣ် အိၣ်ဒံးဝဲအါမးလီၤ. ဖဲပှၤမၤသံဝဲဒၣ်စီၤစတ့ဖၣ်န့ၣ် စီၤပီလူးန့ၣ်အိၣ်ဒၣ်ဖဲပှၤအကျါလီၤ. ဖဲမုၢ်ကၢၢ်ပနၢ်ဟူလၢ ပှၤပၢၤလီၢ်ဆ့ၣ်နီၤဖးဝဲလီၤ. ဒီးအဝဲတၢ်ဂ့ၢ်တခါအံၤန့ၣ် အဝဲထံၣ်ဘၣ်ဝဲ တၢ်မၤသံစီၤပီလူးန့ၣ် ပှဲၤမဲာ်ပှဲၤနါလီၤ. ဘၣ်ဆၣ်သနာ်က့န့ၣ် အဝဲတထံၣ်ဝဲဒၣ်လၢ စီၤစတ့ဖၣ်တဂၤအံၤန့ၣ် အဝဲဂ့ၢ်လိာ်ဘှီလိာ်တၢ်, အိၣ်တပျုာ်တပျီၤအသး ကီၢ်ကလူးကီၢ်ကလီ တထံၣ်ဝဲဘၣ်. လံာ်စီဆှံတၢ်ကွဲးတဲဝဲဒၣ် အဝဲစီၤစတ့ဖၣ်အမဲာ်ပှဲၤဒီးတၢ်မုာ်တၢ်ခုၣ် peace and serenity, ငြိမ်းငြိမ်းချမ်းချမ်း, အေးအေးဆေးဆေး, ငြိမ်းငြိမ်းချမ်းချမ်း န့ၣ်လီၤ. အဃိန့ၣ်ဒီး အဝဲပလၢၢ်ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်အတၢ်စူၢ်တၢ်နာ်, ပလၢၢ်ဘၣ်ဝဲဒၣ်စီၤစတ့ဖၣ်အတၢ်နာ်ကစၢ်ခရံာ်, ပလၢၢ်ဝဲဒၣ် ကစၢ်လၢစီၤစတ့ဖၣ်တဂၤ, စီၤစတ့ဖၣ်ဘါအီၤတဂၤအံၤ အတၢ်မ့ၢ်တၢ်သ့ၣ်တဖၣ်အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ဆီၣ်သနံးအီၤလၢအဝဲကဆီတလဲအတၢ်အိၣ်မူလီၤ. ဒီးဖဲအဝဲလဲၤဝဲဒၣ်လၢဒၤမးစ့းအကျဲန့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသးလၢအီၤဒီးအဝဲအတၢ်အိၣ်မူဆီတလဲအသးတဘျီဃီန့ၣ်လီၤ. ဒ်န့ၣ်အလီၢ်, ဝံၤန့ၣ်အလီၢ်ခံန့ၣ်ဒီး စီၤပီလူးအဝဲဟးဝ့ၤဝီၤဒီးစံၣ်တဲၤတဲလီၤတၢ်ဒီး ပှၤအါဂၤစူၢ်က့ၤနာ်က့ၤတၢ်လီၤ. ဒီပုၢ်ဝဲၢ်သ့ၣ်ဧၢ, စီၤစတ့ဖၣ်အတၢ်အိၣ်မူ သိၣ်လိပဝဲသ့ၣ်တဖၣ်လၢ ကစၢ်ယွၤသူဝဲပှၤဂံၢ်, ပှၤပတီၢ်မုၢ်, ပှၤလၢအဂံၢ်စၢ်ဘါစၢ်, ကစၢ်ယွၤသူဝဲတၢ်တူၢ်ဘၣ်ခီၣ်ဘၣ် တၢ်နးတၢ်ဖှီၣ်သ့ၣ်တဖၣ် လၢအဝဲအတၢ်မၤဖးဒိၣ်သ့ၣ်တဖၣ် ကလၢပှဲၤဝဲအဂီၢ်န့ၣ်လီၤ. စီၤစတ့ဖၣ်အဝဲအတၢ်နာ်အဂၢၢ်အကျၢၤဝဲအံၤန့ၣ် သူၣ်ထီၣ်ဝဲဒၣ်တၢ်သးခုကစီၣ်, ဒီးသူၣ်ထီၣ်သးထီၣ်ဝဲဒၣ် တၢ်သးခုကစီၣ် လၢကျဲလၢပှၤဟီၣ်ခိၣ်ဖိသ့ၣ်တဖၣ် တနၢ်ပၢၢ်ဘၣ်န့ၣ်လီၤ. ဖဲတၢ်မၤသံအီၤအဆၢကတီၢ်န့ၣ် ပှၤယူဒၤဖိသ့ၣ်တဖၣ် ကဆိကမိၣ်ဝဲဒၣ်လၢ ပှၤခရံာ်ဖိသ့ၣ်တဖၣ်အံၤန့ၣ် ပမၤသံပျးအီၤစီၤစတ့ဖၣ်အဃိန့ၣ်ဒီး အဝဲသ့ၣ်ဆူညါန့ၣ် စံၣ်တဲၤတဲလီၤတၢ်တဘူၣ်လၢၤဘၣ်, ကတဲဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢပှၤဟီၣ်ခိၣ်ဖိသ့ၣ်တဖၣ် တနၢ်ပၢၢ် ကျဲလၢအဝဲသ့ၣ်တဖၣ်တနၢ်ပၢၢ်န့ၣ် ကစၢ်ယွၤမၤတၢ်လီၤလး, ဒီးကစၢ်ယွၤအဘီအမုၢ်သ့ၣ်တဖၣ် ဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး စီၤစတ့ဖၣ်အတၢ်အိၣ်မူန့ၣ် တကတၢၢ်ဖဲတၢ်သံဘၣ်. အဝဲအတၢ်အိၣ်မူန့ၣ် ကဲထီၣ်ဝဲဒၣ် တၢ်သူတၢ်သၣ်လၢတၢ်သးခုကစီၣ်အဂီၢ်န့ၣ်လီၤ. အဃိ လၢပတၢ်ကွၢ်ဆၢၣ်မဲာ် ပတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်သနာ်က့န့ၣ် မ်ပကအိၣ်ဂၢၢ်ဆိးကျၢၤ ဒ်စီၤစတ့ဖၣ် အိၣ်မူဝဲလၢတၢ်နာ်, အိၣ်မူမၤလၤကပီၤကစၢ်ယွၤ, ဒီးပှၤအါဂၤထံၣ်သ့ၣ်ညါက့ၤဝဲဒၣ်ကစၢ်ခရံာ်န့ၣ်လီၤ. ပတၢ်လဲၤခီဖျိလၢတၢ်အိၣ်မူလၢဟီၣ်ခိၣ်အံၤန့ၣ် ကကီကခဲဝဲလီၤ. တဘျီလၢ ဘၣ်ဃးဒီး Hitler မၤသံပှၤယူဒၤဖိသ့ၣ်တဖၣ်န့ၣ် ဖဲန့ၣ် Dutch ပိာ်မုၣ်အိၣ်ဝဲဒၣ်တဂၤ, အမံၤန့ၣ်မ့ၢ်ဝဲဒၣ် Corrie Ten န့ၣ်လီၤ. အဝဲအိၣ်ဒီးဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်, ဒီးအဝဲသ့ၣ်မၤပာ်ခူသူၣ်ဝဲဒၣ် ခီဖျိလၢ Germany သ့ၣ်တဖၣ် မၤသံဝဲဒၣ်ပှၤယူဒၤဖိအဃိန့ၣ်ဒီး အဝဲပာ်ခူသူၣ်ဝဲဒၣ် ပှၤယူဒၤဖိသ့ၣ်တဖၣ်, ဘၣ်ဆၣ်သနာ်က့ တပာ်ခူသူၣ်ဝဲယံာ်ယံာ်ဘၣ်, ပာ်ခူသူၣ်ဝဲ ပာ်တဒၢဝဲဒီး လၢခံန့ၣ်ပှၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်, ဒီးလၢခံန့ၣ်တၢ်သ့ၣ်ညါထွဲန့ၢ်အီၤ ဒီးအဝဲသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤ, ဒီးတၢ်ထၢနုာ်လီၤအီၤ လၢဟီၣ်ခိၣ်ဖီလာ် တၢ် မြေအောက်ခန်းပူၤ တၢ်ချုပ်ဃာ်အီၤန့ၣ်လီၤ. ဒီးအပၢ် နီၢ်ကစၢ်ဒၣ်ဝဲသံဝဲဒၣ်, ဒီးအဝဲသ့ၣ်ဖဲန့ၣ်န့ၣ် ပှၤဖီၣ်န့ၢ် အဒီဖိပၢ်သၢဂၤ, အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤ ဒီးအပၢ်တဂၤန့ၣ်လီၤ. ဒီးမ့မ့ၢ်လၢအပၢ်သံ, ဒီးလၢခံအပုၢ်ပိာ်မုၣ်စ့ၢ်ကီးလဲၣ်န့ၣ် အဝဲသ့ၣ်တအီၣ်ဘၣ်တအီဘၣ် ပှၤပာ်သးဝံၤလီၤဒိအီၤအဃိန့ၣ်ဒီး ကသံဘူးထီၣ်အဆၢကတီၢ်, အပုၢ်ပိာ်မုၣ် Bessie န့ၣ် အဝဲတဲဝဲဒၣ်ဒ်လဲၣ်န့ၣ်, The love of God is stronger than the deepest darkness. တၢ်ခံးတၢ်နၤ တၢ်ကီတၢ်ခဲကအိၣ်ဝဲဒၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်အဲၣ်န့ၣ် ဒိၣ်န့ၢ်ယိာ်န့ၢ်တၢ်ဝဲန့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤ စီၤစတ့ဖၣ် အဝဲလဲၤခီဖျိဝဲဒၣ် တၢ်ကီတၢ်ခဲသ့ၣ်တဖၣ်, ဒီးပဝဲလၢမုၢ်မဆါတနံၤညါစ့ၢ်ကီး မ့ၢ်တနာ်ထဲစီၤစတ့ဖၣ်ဘၣ်ဆၣ်သနာ်က့န့ၣ် ပကဘၣ်လဲၤခီဖျိတၢ်ကွၢ်ဆၢၣ်မဲာ် ကအိၣ်ဝဲဒၣ်အမျိုးမျိုးလီၤ. မ်ပကမ့ၢ်ပှၤသ့ၣ်တဖၣ်လၢ ပျဲသးစီဆှံပၢပှၤ လၢပကမ့ၢ်ပှၤသ့ၣ်တဖၣ်လၢ ပကမၤဂ့ၤ ပကမၤတၢ်အဂ့ၤကတၢၢ်လၢကစၢ်ယွၤအဂီၢ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ပမ့ၢ်ဘၣ်ကွၢ်ဆၢၣ်မဲာ် တၢ်ထီမုၢ်ထီဒါ ဘၣ်ဆၣ်သနာ်က့န့ၣ် သးဟးဂီၤတဂ့ၤ. ပာ်ဖျါထီၣ်ပတၢ်မ့ၢ်တၢ် လၢပမ့ၢ်ပှၤခရံာ်ဖိ, ပာ်ဖျါထီၣ်ပတၢ်မ့ၢ်တၢ်ပခရံာ်ဖိသကဲးပဝးဒူဒူ, ဒီး ကစၢ်ယွၤဒ်ကစၢ်ယ့ၣ်ၡူးခရံာ်ကွၢ်လီၤပှၤထီဘိန့ၣ်, ဖဲပကွၢ်ဆၢၣ်မဲာ်တၢ်တမံၤလၢ်လၢ်န့ၣ် မ်ပကကွၢ်ထီၣ်တၢ်ဆူအအိၣ်လိၤလိၤ, ဒီးပကအိၣ်မူသ့ပျၢ်ပှၤဂၤတၢ်ကမၣ် အိၣ်ဂၢၢ်ဆိးကျၢၤလၢပတၢ်နာ်အပူၤ, ဒီးပကမ့ၢ်ပှၤသ့ၣ်တဖၣ်လၢပဃိန့ၣ် တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ် အါထီၣ်ယိာ်ထီၣ် ပှၤအါဂၤကသ့ၣ်ညါကစၢ်ယွၤအဂီၢ်န့ၣ်, မ်ပကဂုာ်ကျဲးစၢးအိၣ်မူသကိးတက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်.